ဒဲးနီၤ. တနံၤညါအံၤန့ၣ် အဝဲဒၣ်ယကမၤအီၣ်ပၠးနသုကိၣ်နံၣ်သိဖျၢၣ်နီၤ, sesame ball နီၤ. အဝဲဒၣ်အဃိသတးန့ၣ် တၢ်လၢအလိၣ်ဘၣ်န့ၣ် ယကဟ့ၣ်ဒုးနဲၣ်ပၠးနသုနီၤ. ပကလိၣ်ဘၣ်ဝဲဒၣ် အံသၣ်ဆၢတခွး, အလူတံကမူၣ်တခွး, ထံခံခွး, ပအံကမူၣ်လွံၢ်ခွး, baking powder 2 teaspoon ဒီးတဝာ်, အဝဲဒၣ်ဘုကမူၣ် အဝဲ 2 tablespoon, သိ 2 tablespoon, လီၤဒ်န့ၣ် နံၣ်သိချံ, အဝဲလၢအဝဲအကံၢ်ပူၤဂီၢ်နီၤ, လၢအကံၢ်ပူၤဂီၢ်န့ၣ် ပကလိၣ်ဘၣ်ဝဲဒၣ် ပကပာ်လီၤလၢအကံၢ်ပူၤဂီၢ်န့ၣ် ပလိၣ်ဘၣ်ဝဲဒၣ်အံသၣ်ဆၢတခွး, ဘျီဒ်န့ၣ် ပဲ 150 gram ဒီးဃိးနုထံတခွး. ခဲခဲအံၤန့ၣ်နီၤ ပကစးအီၣ်ဆိလၢပကပာ်အီၤအကံၢ်ပူၤခါန့ၣ်တဂီၢ်နီၤ. အဝဲအဃိသတးန့ၣ် ပကမၤမံအီၣ်ဆိတၢ်တခါအံၤနီၤ. ခဲခဲအံၤန့ၣ် ပကမၤအီၣ်ဆိအဝဲအကံၢ်ပူၤတခါန့ၣ်နီၤ, ပမၤက့ၤအီၣ်ဆိမ့ၣ်အူ, ဘျီဒ်န့ၣ် ပကလူလီၤဝဲဒၣ် ဃိးနုထံတခါအံၤ, ဃိးနုထံ, ဘျီဒ်န့ၣ် ဒီးပဲ ပဲန့ၣ် အကဲဝဲဒၣ်ယစုၣ်ပာ်နီၤ, နတစုၣ်ပာ်ဘၣ်နချီမံမး နမၤက့ၤကသ့ၣ်သ့လီၤ. နမၤကသိးယၤသ့ၣ်သ့, နချီမံမး နချီဖးမး, အီၤဒီးနမၤက့ၤ အဝဲနမၤက့ၤကသ့ၣ်သ့နီၤ. ပဲန့ၣ် ပကခွဲးခွးနီၤ, အဝဲယစုၣ်ပာ်အဃိသတးန့ၣ် အဝဲဖးချ့ဂ့ၤစဲးမး, အဝဲကသိးမံဘျ့ၣ်ချ့ဂ့ၤစဲးမး, အဃိသတးန့ၣ် ပကမၤကဲနီၤ. အဝဲဒၣ် အဝဲပကခွဲးခွးအံၤနီၤ, တုၤလၢအဝဲ ပဲန့ၣ် ဖးဘျ့ၣ်လီၤဒုးန့ၣ် အထံသ့ခဲလၢာ်မးနီၤ, အဝဲပကဘၣ်ပာ်ခုၣ်လီၤ. အအံၤန့ၣ် ဘိၣ်ကဘၣ်လံနီၤ, အဝဲဒၣ်ပကဝ့ၤတုၤလၢအထံသ့ခဲလၢာ်မးနီၤ, အဝဲဒၣ်အဖးယကဲကဲလီၤနီၤ, အဝဲမံယကဲကဲလီၤ, ဟဲကီးပမ့ၢ်လ့လိာ်အီၤ ပမ့ၢ်ကၢကိၣ်လိာ်အီၤဟဲကီးန့ၣ် အဝဲလီၤဘျဲးလၢာ်လီၤနီၤ. ကကအံၤန့ၣ် အဝဲကဲလံနီၤအံၤ, အဝဲဒၣ် ပမ့ၢ်ပာ်ခုၣ်လီၤဝံၤလီၤဒုးန့ၣ်, ပပာ်ခုၣ်လီၤမ့ၢ်ဝံၤလီၤဒုးန့ၣ် အဝဲထီၣ်ဆိလီၤမး, ထီၣ်ဆိလီၤဒုးန့ၣ် ပလ့လိာ်အီၤန့ၣ်လီၤနီၤ. အဃိသတးန့ၣ် ကကန့ၣ် ကဲလံ ပကပံးမ့ၣ်အူလီၤဒုး ကပာ်လီၤလၢလီၢ်ခီပူၤလီၤ ပကပာ်ခုၣ်လီၤနီၤ. အံၤခဲခဲအံၤန့ၣ် ပပာ်လီၢ်ခီပူၤနီၤ, လီၤဒုး ပကပာ်ခုၣ်လီၤလီၤဒုး ပကလ့လိာ်အီၤလၢအမဲာ်ခုၣ်လီၤမးနီၤ. အဝဲဒၣ် အအံၤအဝဲခုၣ်လီၤလံနီၤ, ထီၣ်ဆိလံလီၤဒုးအဃိသတးန့ၣ် ပကလ့လိာ်အီၤလီၤနီၤ, လ့လိာ်န့ၢ်လံနီၤ. အဝဲဒၣ်ပကလ့လိာ်အီၤန့ၣ် ပမၤလီၤကဲနီၤ, ဒိးသန့ၤအီၤသးလၢနအဲၣ်ဒိးအီၣ်အဖျၢၣ်ဒိၣ်ဧါ အဖျၢၣ်ဆံးဧါန့ၣ် နမၤအီၤဖဲနကစၢ်လီၤနီၤ. ဖဲနကစၢ်အံၤ နကလ့လိာ်အီၤကဲအံၤ, တဖျၢၣ်ဝဲတဖျၢၣ်ဝဲကဲအံၤနီၤ, ပာ်လီၤဖဲဖဲန့ၣ် အံၤန့ၣ် အအံၤနီၤ တဖျၢၣ်အိၣ်ဖျၢၣ်အိၣ်ယဲနီၤ, တဘိသးအီၣ်ဒိၣ်ဒိၣ်ဘၣ်, တဘိသးအီၣ်ဆံးတလၢဘၣ်, အကဲဖးဒိၣ်ညါနာ်က့သ့ၣ်, နီၤ, အဆၣ်နီၤတခါ, ဖဲဖဲ အံၤန့ၣ် အဝဲအဆၣ်ဝံၤလံနီၤ, အဃိသတးန့ၣ် ပကလ့လိာ်ဝဲဒၣ်လၢကိၣ်လၢပကပၢလီၤ အဆၣ်တခါအံၤလၢအကိၣ်ပူၤဂီၢ်နီၤ. ခဲခဲအံၤန့ၣ် ပကစးထီၣ်အဝဲကိၣ်လီၤနီၤ, အဃိသတးန့ၣ် ပကလူလီၤဝဲဒၣ် အလူတံကမူၣ်, အလူတံကမူၣ်န့ၣ် အဝဲဒၣ်နအလူတံကမူၣ်မ့ၢ်တအိၣ်ဘၣ် နမၤအလူတံဒီဖျၢၣ်န့ၣ်လီၤနီၤ, နဘၣ်ချီဘဲအီၤ, ချီဘဲအီၤလီၤဒုးန့ၣ် နကဘၣ် အဝဲ မၤဘျဲးအီၤနီၤ, မၤဘျဲးအီၤယကသိးတခါအံၤ, တခါန့ၣ် အလူတံကမူၣ်န့ၣ်တခွးန့ၣ် နကဘၣ်လူလီၤထံတခွးအံၤနီၤ, 1 cup နီၤ, 1 cup, အီၤဒုးန့ၣ် ပကမၤအီၤတုၤလၢဘျ့ဘျ့နီၤ. အဝဲအံၤန့ၣ် အဝဲအဘျ့ၣ်လံနီၤ, ပမၤဘျ့ၣ်အီၤဘျဲးလံနီၤ, ဘျဲးလံအဃိသတးန့ၣ် ပကလူလီၤဝဲဒၣ်တၢ်ကမူၣ်တစၢအံၤနီၤ, ကဲဒၣ်တၢ်တခါန့ၣ် ပအံးကမူၣ်နီၤ လွံၢ်ခွး baking powder ဘျီဒုန့ၣ်ဒီး ဘုသးကမူၣ်နီၤ, ဘျီဒုန့ၣ်ဒီး သိ ဘျီန့ၣ်ပကပာ်ယုၢ်ဃာ်ဆိနီၤ. ခဲအံၤန့ၣ် ပကကျဲဝဲဒၣ်အံသၣ်ဆၢဒီးထံနီၤ, အံသၣ်ဆၢန့ၣ်တခွး, ထံန့ၣ် ကဘၣ်မ့ၢ်တခွးအံၤလီၤနီၤ. ကဲ 1 cup နီၤ, အံသၣ်ဆၢန့ၣ် ပကကျဲဒီးထံနီၤ, တုၤလၢအံသၣ်ဆၢလီၤကဘူၣ်မးနီၤ. ကၢ်အံၤန့ၣ် အဝဲကဲလံနီၤ, အဝဲတဘျဲးတလီၤဘျဲးခဲလၢာ်ဘၣ်, သနာ်က့တဘၣ်နီတမံၤဘၣ်, နမ့ၢ်ဘ့ၣ်ဃုာ်အီၤလၢအဝဲ ကိၣ်ကမူၣ်ကျါလီၤဒ်န့ၣ် အဝဲလီၤဘျဲးခဲလၢာ်လီၤနီၤ. ခဲအံၤန့ၣ် ပကလူလီၤဝဲဒၣ် ဖဲနီၤ, ပလူလီၤလၢထံကျါနီၤ, လူလီၤထံဒီး အဝဲဒၣ်အအံၤန့ၣ် ပကဘ့ၣ်အီၤလၢစုလီၤနီၤ, နဘ့ၣ်အီၤမၤလၢနီတၢၤန့ၣ် မၤတအါယဲဘၣ်မး, ပကဘ့ၣ်အီၤလၢစုလီၤ. ကဘ့ၣ်အီၤတုၤလၢအဝဲဘၣ်ဂီၢ်ခဲလၢာ်နီၤ, ဘၣ်ဂီၢ်ခဲလၢာ်မး, အဝဲ နလ့လိာ်ကန့ၣ်မးနီၤ. အအံၤနီၤ အဝဲဒၣ် ပလိၣ်ဘၣ်ထံတစဲးနီၤ, ထံတယၢၢ်ဒံးဘၣ်နီၤ, အဃိသတးန့ၣ် ပကလူအါထီၣ်ထံတစဲး, လူအါထီၣ်န့ၣ် တလိၣ်လူအါထီၣ် ဒီဒူၣ်ဘၣ်နီၤ, လူအါထီၣ်တဘျီတစဲးတဘျီတစဲး, ဘၣ်မနုၤအဃိလဲၣ် ဟဲကီန့ၣ် ဘၣ်ယိၣ်လၢကပှဲၤနီၤ, မ့ၢ်ပှဲၤလီၤဒုးနလ့လိာ်တ အဝဲတအါယၤလၢၤဘၣ်မးနီၤ. အဝဲဒၣ်အံၤန့ၣ်ကဲလံနီၤ, အဝဲကဲလံန့ၣ် ယကလ့လိာ်ပျးသုနီၤ, ကဲန့ၣ်စစလဲၣ်မ့ၢ်လဲၣ်. အဝဲဒၣ်နလ့လိာ်ပျးအီၤကဲနီၤ, နဘ့ၣ်ကွၢ်ယဲနီၤ, နဘ့ၣ်ကွၢ်အကံၢ်ပူၤမ့ၢ်တသဲဖး, မ့ၢ်တသဲဖးဘၣ်န့ၣ် ကဲလံနီၤ, အဃိသတးန့ၣ် စစန့ၣ်ကဲလံနီၤ, အကံၢ်ပူၤတသဲဖးဘၣ်. အဃိသတးန့ၣ် ပကလ့လိာ်ထီၣ်လီၤ. အဝဲဒၣ်ပကလ့လိာ်အီၤယဲနီၤ, ပကလ့လိာ်အီၤယဲန့ၣ် လ့လိာ် တလိၣ်ဖျၢၣ်ဖျၢၣ်ဂ့ၤဂ့ၤဘၣ်နီၤ, ဖဲဖဲမိၢ်လိၣ်တစဲးစဲးလီၤန့ၣ် နဒဲးဘံၣ်အီၤယဲနီၤ, ဒဲးဘံၣ်အီၤတစဲးဖိ, ဒဲးဘံၣ်အီၤတစဲးဖိယဲနီၤ. ပကပၢလီၤဝဲဒၣ်တၢ်တခါနီၤ လၢအကံၢ်ပူၤနီၤ, ပကပၢလီၤဝဲဒၣ်လၢအကံၢ်ပူၤန့ၣ် ပကမၤဝဲဒၣ်ယဲအံၤ နကဘၣ်မၤအီၤစ့စ့ဖိ ဃ့ဃ့ဖိ, အဝဲ တဘျီတခီၣ်န့ၣ် နမၤအီၤဘူးတီၢ်နီၤ, မ့ၢ်ဘူးတီၢ်န့ၣ် အဝဲ ဘၣ်တက့က့န့ၣ် အဘူး, ဘၣ်တက့န့ၣ် အဝဲတီၢ်န့ၣ် နမ့ၢ်ကၠီၣ်န့ၣ် အဝဲလၢအဘူးပာ်န့ၣ် အဝဲပိၢ်ဖးသ့မးနီၤ, အဝဲဖျိက့ၤမး, နာ်က့တဘၣ်နီတမံၤဘၣ်, နမၤသီသီန့ၣ် အဝဲကကဲထီၣ်သးယဲန့ၣ် အိၣ်မးနီၤ, လီၤဒုးန့ၣ် နကလ့လိာ်က့ၤအီၤယဲအံၤ အဝဲဒၣ်အံၤနီၤ လ့လိာ်အီၤန့ၣ် ဘျံးထီၣ်ယဲလီၤဒုးန့ၣ် ပကပၢအီၤလၢနံၣ်သိကျါနီၤ, နံၣ်သိကျါန့ၣ် ပကပၢလီၤနံၣ်သိကျါယဲအံၤ နံၣ်သိန့ၣ် နမၤလီၤနံၣ်သိယဲမ့ၢ်ဝံၤန့ၣ် နကဘၣ်မၤတံၢ်အီၤယဲတဝီနီၤ, ဒ်သိးနံၣ်သိန့ၣ် နမ့ၢ်ကၠီၣ်အီၤကီးန့ၣ် အဝဲတဖျိးထီၣ်လၢသိကျါဘၣ်မးနီၤ, ဒ်သိးအဝဲကဘုးတၢ်လၢအလိၤလီၤ, အဝဲတ နမ့ၢ်တမၤတဘုးတၢ်ဘၣ်န့ၣ် အဝဲစံၣ်အဝဲဒ်သိးနံၣ်သိန့ၣ် အဝဲဖျိးလီၤမးနီၤ, နံၣ်သိန့ၣ် အဝဲ နမ့ၢ်ကၠီၣ်လီၤလီၤဒုး အဝဲဖျိးလီၤမး မ့ၢ်ဘၣ်တသိန့ၣ်, အဃိသတးန့ၣ် နဘၣ်မၤအီၤ အဝဲစံစံဖိ, နကဘၣ်မၤအီၤ ဃ့ဃ့ဖိမးနီၤ. အကဲဒၣ် နဆီၣ်တံၢ်အီၤမ့ၢ်ဝံၤန့ၣ် နဘၣ်လ့လိာ်ကဒါက့ၤအီၤဆဲနီၤ, အဝဲဝံၤလံနီၤ, တဖျၢၣ် ပာ်လီၤဝဲဖဲအံၤနီၤ, လ့လိာ်ဒါလၢအသီတဖျၢၣ်လီၤ. ကိၣ်တခါအံၤနီၤ အဝဲဒၣ် နတ့အီၤန့ၣ် အဝဲဟံးတၢ်ဆၢကတီၢ်ယံာ်နီၤ, ညီညီဖိလီၤ. သနာ်က့လၢအဟံးတၢ်ဆၢကတီၢ်ယံာ် နကဘၣ်လ့လိာ်အီၤ, လီၤဒုးန့ၣ် နလ့လိာ်အီၤန့ၣ် နကဘၣ်ဝံသးစူၤမးမး, နမၤယဲအံၤဝံၤန့ၣ် နလ့လိာ်ဆၢကတီၢ်န့ၣ် နတဘၣ်လ့လိာ်ဆူၣ်ဆူၣ်ဘၣ်, နတဘၣ်လ့လိာ်ယဲသိး ဘၣ်လ့လိာ်ကဖီကဖီလီၤမး, နာ်က့လၢဟံးတၢ်ဆၢကတီၢ်ဂ့ၤန့ၣ် ဘၣ်လ့လိာ်ဃ့ဃ့မးနီၤ. အဃိသတးန့ၣ် န ကစၢ်ဘၣ်နမ့ၢ်မၤအီၤန့ၣ် နသမုၣ်သကိးဝဲ နဟံၣ်ဖိဃီဖိဝဲညီလၢအဂၤမၤစၢၤနမ့ၢ်အိၣ်န့ၣ် ဂ့ၤမးနီၤ. ဝဲဒၣ်အံၤန့ၣ်ဝံၤလံနီၤ, အဝံၤလံန့ၣ် အဃိသတးန့ၣ် ပကလဲၤကၠီၣ်လီၤနီၤ. ခဲခဲန့ၣ် လူလီၤပာ်သိလၢတပၢၢ်ပူၤဝံၤလံနီၤ, အဃိသတးန့ၣ် ယကမၤက့ၤလီၤကဒါက့ၤမ့ၣ်အူ, ကမၤကိၢ်လီၤသိ. အဝဲပကအိၣ်ခိးလၢသိကိလီၤမးနီၤ, သိကိလီၤမး ပခးက့ၤပၢလီၤကဒါက့ၤကိၣ်ခါန့ၣ်နီၤ. အအံၤ အဝဲသိကိလီၤန့ၣ်နီၤ, သိကိလီၤလံအဃိသတးန့ၣ် ပကပၢလီၤဝဲဒၣ် အဝဲကိၣ်နီၤ. အဝဲဒၣ်ယမၤလၢတခါ မနုၤအဃိလဲၣ် ဘၣ်ယိၣ်လၢကဖျိးဘၣ်ယၤ, သိကဖျိးဘၣ်ယၤ. နီၤ ပကပာ်လီၤနီၤ. ပတပၢလီၤအါအါဘၣ်နီၤ, အဝဲတပၢလဲၣ်နာ်က့ နတလိၣ်ပၢလီၤအါဘၣ်, ဟဲကီးအမ့ၢ်ပှၤလီၤဂီၤန့ၣ် ပကပၢလီၤဆိပှဲၤလီၤနီၤ. ဘၣ်မၤမ့ၣ်အူကယီကယီလီၤနီၤ, နမၤမ့ၣ်အူမ့ၢ်ဆူၣ်န့ၣ် အဝဲအမံအဘ့ၣ်ခိၣ်လီၤ, ကိၣ်ကမူၣ်လၢကိးပူၤန့ၣ်တမံဘၣ်နီၤ. အဃိသတးန့ၣ် အဝဲကအူန့ၢ်နၤ, ကအူဘၣ်ဖုးန့ၢ်နၤ, အဃိသတးန့ၣ် နကဘၣ်မၤမ့ၣ်အူကဘၢကဘၢလီၤ. ခဲခဲအံၤန့ၣ် အဝဲဒၣ် အဝဲထီၣ်ဖီလံနီၤ, အဝဲမၤသးဘီတစဲးစဲးလံ, ပကအိၣ်ခိးတုၤလၢအဝဲဘီဒီဖျၢၣ်လီၤဒုန့ၣ် အဝဲကၠီထီၣ်ဒီဖျၢၣ်မးနီၤ, ပကထုးလီၤ. မ့တမ့ၢ်ဘၣ်န့ၣ် နမ့ၢ်တမၤကဲဘၣ်န့ၣ် တမံဘၣ်နီၤ, ကမၤမ့ၣ်အူကဘၢကဘၢလီၤ. အဝဲဒၣ်နမ့ၢ်ကၠီန့ၣ်နီၤ နကဘၣ်ဃၣ်အီၤလၢလိာ်ပံလီၤနီၤ, နမ့ၢ်တဃၣ်ဘၣ်န့ၣ် အဝဲကအူန့ၢ်နၤလၢနက့လၢနက့လီၤဒုန့ၣ် အဝဲတဝံၣ်ဘၣ်နီၤ. အဝဲအဂၤတခါန့ၣ် နကဘၣ်ကွၢ်အီၤလၢလိာ်ပံလီၤ, နကဘၣ်အိၣ်ခီၣ်ထံးလၢလိာ်ပံလီၤနီၤ. အံၤခဲခဲအံၤန့ၣ် ဟဲဘီထီၣ်ဟဲကဖိထီၣ်လံနီၤ. အဝဲဒၣ်အံၤခဲခဲန့ၣ် အမံလံနီၤ, အဃိသတးန့ၣ် ပကထုးထီၣ်ယဲ ပကပာ်လီၤတလိၣ်တလိၣ်နီၤ. ပကပာ်သံးထီၣ်သိနီၤ, ပာ်ခုၣ်လီၤ. ခဲအံၤန့ၣ် ကအီၣ်ပၠးသုနီၤ, အကံၢ်ပူၤမၤသးယဲလဲၣ်. အကံၢ်ပူၤန့ၣ် အိၣ်ကဲကဲအံၤနီၤ, ကအီၣ်နီၤ, အီၣ်ပၠးစ့ၢ်ကီးနီၤ, ကအီၣ်ပၠးစ့ၢ်ကီးနီၤ. ခဲခဲအံၤန့ၣ် အဝဲဒၣ်ပကိၣ်နံၣ်သိဖျၢၣ်န့ၣ်ဝံၤလံနီၤ, ကၠီဝံၤလၢာ်လံ. အဝဲဒၣ် နသုမ့ၢ်ကဲတၢ်ဂီၤမူတခါအံၤ နသုမ့ၢ်အဲၣ်ဒိးကွၢ်အါထီၣ်တၢ်ဂီၤမူန့ၣ် ဝံသးစူၤ အဝဲ subscribe ဘၣ် channel တခါအံၤ လီၤဒ်န့ၣ် အဝဲ like, share ဒီးနသုသကိးအံၤနီၤ. တၢ်ဘျုးကိးဂၤဒဲး, bye bye.